တပျ့ၢ်, သရၣ်တပျ့ၢ်. ကဲ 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 တဂၤကဲ တဂၤကဲအီၤ. ဝါ 81 81 ဘၣ်ဘူးလဲၣ်. 7 နဲ့ 8 ထည့်ပြီးတော့ 7 နဲ့ ထည့်သွားလိုက်။ ထည့်ပြီးသားလား။ ကဲယၤလဲၣ်, 81 81 နဲ့ ထည့်သွားလိုက်။ ထီၣ် ယၤစခါန့ၣ်လီၤ. နကဘျံးယိမ့ၢ်ဧါ. ကဘၣ်ကဲဂဲၤက့ၤလၢကျိချံကျါန့ၣ်, လၢန့ၣ် နကိးထီၣ်ပှၤညီလဲၤလူၤဒီးမၤသးစၢ်လီၤ. မ့ၢ်ယကဟဲထီၣ်ဒံးဘၣ်နစံးလံ. ကမၤလၢတၢ်ကီၢ်သံတဘ့ၣ်တဘ့ၣ်. ဂဲၤကရံၣ် ဂဲၤကရံၣ်. မီထီၣ်ချံကၠီလံ.